လၢထံရူၢ်ကီၢ်သဲးတကတီၢ် တၢ်ဆီတလဲသးအဖီခိၣ်န့ၣ် ပယီၤတနီၤနီၤလၢ အဝဲထီဒါဝဲဒၣ်သုးမီၤစိရိၤန့ၣ် ထီဒါစးထီၣ်လၢခီၣ်ထံးဒ်စးထီၣ်သးလၢဝ့ၢ်ပူၤလီၤ, လၢဝ့ၢ်တကူၣ်မၤတလ့သ့ၣ်မတၤ, ဒီးခဲခဲအံၤန့ၣ် ခီဖျိသးလၢတၢ်ဒုးဒီး အတၢ်ဒုးတဝံၤဒံးဘၣ်အဃိန့ၣ် ဘၣ်ဟဲတုၤဝဲဒၣ်လၢထံဆၢကီၢ်ဆၢ ဒီးဟဲအိၣ်ဆိးလၢပတၢ်လီၢ် ဟဲအိၣ်ကဒု ဒီးပအံးထွဲကွၢ်ထွဲဘၣ်အဝဲသ့ၣ်ဒီးအဝဲသ့ၣ်ဟီန့ၣ် သူၣ်ဆူၣ်သးဆူၣ်လၢသ့ၣ်ညါက့ၤပတၢ်အိၣ်သးဖးဒိၣ်ညါ, ဘၣ်မနုၤအဃိလဲၣ် လၢပူၤကွံာ်န့ၣ် ထံၣ်ဝဲလၢပမ့ၢ်ဒၣ် သောင်းကျန်းသူ အဖျက်သမား ဒီးဒ်အဝဲန့ၣ် ပယီၤသုးမီၤစိရိၤတဲအသိးန့ၣ် အဝဲသ့ၣ်နာ်ဝဲ နာ်က့ဟဲထံၣ်ဘၣ်ဝဲလီၤန့ၣ် ဖျါသးလၢ အဝဲသ့ၣ်န့ၣ်ထံၣ်ဘၣ်ဝဲအီၤ ပတၢ်တူၢ်ဘၣ်ခီၣ်ဘၣ်အံၤန့ၣ် ဖးယံာ်လံ, အဝဲသ့ၣ်န့ၣ်အိၣ်ဒၣ်တနံၣ်ဘျဲၣ်ဘျဲၣ်လီၤ, အဝဲပတၢ်န့ၣ်အိၣ်အနံၣ် 70 ဘျဲၣ်လံအဃိန့ၣ်န့ၣ် အဝဲသ့ၣ်တၢ်ဒိသူၣ်ဒိသးနာ်က့ဖျါထီၣ်လၢ ခီပညီန့ၣ် သ့ၣ်ညါဝဲပတၢ်တူၢ်ဘၣ်ခီၣ်ဘၣ် ဒ်ပမ့ၢ်ကလုာ်ဒူၣ်ဖိ ကလုာ်ဒူၣ်တဒူၣ်အသိးန့ၣ် အဝဲသ့ၣ်န့ၣ် ပတၢ်သ့ၣ်ညါဝဲနၢ်ပၢၢ်ပတၢ်အိၣ်သးအါထီၣ် ဒီးတကတီၢ်ဃီန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ်လၢ ကမၤပူၤဖျဲးထီၣ်အသးလၢသုးမီၤစိရိၤန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် ဒုးတၢ်န့ၣ် ဟ့ၣ်လီၤသးသမူ ဖးအါလံစ့ၢ်ကီးလီၤ. တမ့ၢ်တၢ်ညီကဒါဖိဘၣ်, ဘၣ်မနုၤအဃိလဲၣ် ဘၣ်ပာ်တီကွံာ်အဟံၣ်ဃီ ဘၣ်ပာ်တီကွံာ် အတၢ်အိၣ်တၢ်ဆိးအလီၢ်ဒီး ဟဲအိၣ်ဟဲဆိးဒီး အတၢ်မုၢ်လၢ်ကွၢ်စိန့ၣ် အိၣ်ဒၣ်လၢ မုၢ်တနံၤန့ၣ် ပထံကီၢ်အံၤ လၢပအိၣ်ပဆိးန့ၣ် ကအိၣ်ဒီးတၢ်သဘျ့ ဒီးဟဲမၤသကိးတၢ်ဒီးပှၤ, ဒီးအဝဲအိၣ်ဖဲဃီန့ၣ် ပထံၣ်ဘၣ်လၢ ခီဖျိသးလၢသုးမီၤစိရိၤအိၣ်အဃိန့ၣ် ပထံၣ်ဘၣ်လၢ ပဘၣ်တူၢ်တၢ်ခဲလၢာ်လီၤ. လၢပူၤကွံာ်ဒုး ပယီၤဖိဒုးတဘၣ်တူၢ်တၢ်ဒ်သိးပဝဲသ့ၣ်တဖၣ်ဘၣ်, နာ်က့ခဲကနံၣ်အံၤန့ၣ် ဘၣ်တူၢ်တၢ်, ဘၣ်တူၢ်တၢ်နးနးဖှီၣ်ဖှီၣ်စ့ၢ်ကီးလီၤ. ဒီးအဝဲန့ၣ် ထီဘိန့ၣ် ယပၢ်တဲဝဲလီၤ, တၢ်လၢပမၤတၢ်ပၢၢ်ဆၢအံၤန့ၣ်နီၤ, တမ့ၢ်လၢပသးဟ့ပယီၤဘၣ်နီၤ, ပအဲၣ်ဒိးဒုးဖျိးထီၣ်ပသးလၢ အဝဲန့ၣ် ကလုာ်ဒူၣ်စိအဖီလာ်, ပယီၤမ့ၢ်ဂ့ၤ, ပှၤကညီမ့ၢ်ဂ့ၤ, တလၢၤမ့ၢ်ဂ့ၤ, ရှါမ့ၢ်ဂ့ၤ, ကချ့ၣ်မ့ၢ်ဂ့ၤန့ၣ်, ပအိၣ်ဒၣ်ပမ့ၢ်ဒၣ်တၢ်တမံၤဃီလၢပဘၣ်မၤပူၤဖျဲးထီၣ်ပသးလၢကလုာ်ဒူၣ်စိ ဒီးသုးမီၤစိရိၤအခီၣ်ညါသးအဖီလာ်လီၤ. ယဟီန့ၣ် တၢ်ဂံၢ်တၢ်ဘါလၢအိၣ်ဒီးပှၤခဲလၢာ်န့ၣ် ပဘၣ်ပာ်ဖှိၣ်စူးဖှိၣ်ဒီး လၢပကမၤလီၤပှီၢ်ဝဲဒၣ်သုးမီၤစိရိၤ စစ်ကောင်စီ ဒီးအဝဲန့ၣ် ကလုာ်ဒူၣ်စိအသးသဟီၣ်သ့ၣ်တဖၣ်န့ၣ်လီၤ. အဃိန့ၣ် လၢတၢ်ဆၢကတီၢ် ဖုၣ်ကိာ်ပူၤ ပထံၣ်ဘၣ်လၢ DKBA သ့ၣ်တဖၣ်ဟဲက့ၤထီၣ်ပာ်ဖှိၣ်လိာ်သးတၢ်ဖုၣ်ကိာ်ပူၤဒီး ဒ်သိးလၢတၢ်မၤတခါခါကကဲထီၣ်ဒီး ပာ်ဖှိၣ်လိာ်သးဒီးပစးထီၣ်ဒုးဝဲဒၣ် အဝဲန့ၣ် အူကြ့ၢ်တၢ်တၢ်ဒုး ဖဲန့ၣ်န့ၣ် PDF ပှၤပာ် DKBA ပာ် လၢအမၤသကိးတၢ်ဒီးပှၤဒီး လၢအမၤအအိၣ်လၢတၢ်ကူပူၤဒီးမၤခိၣ်သူၣ်မၤစၢၤတၢ်န့ၣ် အိၣ်က့ၤစ့ၢ်ကီး လၢ ဒီးပထံၣ်ဘၣ်လၢဒူဖိသဝီဖိအါဒံအါဂၤန့ၣ် သူၣ်ဆူၣ်သးဆူၣ်လၢ အဲၣ်ဒိးမၢပယီၤဟးထီၣ်လီၤ. အဲၣ်ဒိးမၢတအိၣ်လၢၤဘၣ် တၢ်လီၢ်ကတၢၢ် ပအဲၣ်ဒိးအဃိန့ၣ် အဝဲသ့ၣ်ဂုာ်ကျဲးစၢးဖီမ့ၤဖီထံလၢသနၢၣ် ဟ့ၣ်လီၤဆှၢန့ၢ်သုးဖိတၢ်အီၣ်တၢ်အီ ဒီးပထံၣ်ဘၣ်လၢ မ့ၢ်ဘၣ်တဲန့ၣ် ကဘီယူၤဟဲခးတၢ်နီၤ သ့နံၤသီနၤယဲၢ်သီ လၢမုၢ်နၤခီဒီးဟဲ မုၢ်ဆါခီဒီးဟဲ ပထံၣ်ဘၣ်လၢသုးဖိသ့ၣ်တဖၣ်န့ၣ် ဘၣ်ဒိဘၣ်ထံးဒီးအါယဲၢ် တၢ်သံတၢ်ပှၢ်ဒီးအိၣ်ယဲၢ် နာ်က့န့ၣ် အသးန့ၣ် သးလၢအကမၤနၢၤတၢ်တခါ သးလၢအဲၣ်ဒိးမိၣ်န့ၢ်သးလီတၢ်တခါန့ၣ် တစံးလီၤစှၤလီၤဘၣ်. အဝဲသ့ၣ်အိၣ်ဒီးတၢ်သူၣ်ဆူၣ်သးဆူၣ် အအံၤန့ၣ် ပထံၣ်ဘၣ်လၢ ဟဲက့ၤအိၣ်ဘှံးနာ်က့န့ၣ် အဲၣ်ဒိးလဲၤခးတၢ်ဒီးလံ အဲၣ်ဒိးမၤတၢ်ဒီးလံ ဒီးပထံၣ်ဘၣ်လၢတၢ်ဃူတၢ်ဖိး တၢ်သူၣ်ဆူၣ်သးဆူၣ်ဒ်န့ၣ်ဟီန့ၣ် ပထံၣ်ဘၣ်နီၤ ဘၣ်ဒိဒုၣ်ဒါဆါမး တၢ်တဒုးတဘျီညါ ဘၣ်မနုၤအဃိလဲၣ် ဒုၣ်ဒါသုးကျိၤဒီတကျိၤန့ၣ် ပပှၤလၢအိၣ်ဖဲန့ၣ်သ့ၣ်တဖၣ်မၤသကိးတၢ်ဒီး သုးခိၣ်အဲၣ်စ့ဝါမ့ၢ်ဂ့ၤ သုးခိၣ်ဒးဘီမ့ၢ်ဂ့ၤဒီးမၤ ဒီးအဝဲန့ၣ်ဒီး လၢသုးကျိၤသ့ၣ်တဖၣ် လၢသုးက့ဃုတဖၣ်သုးကျိၤဒီးမၤသကိးန့ၣ် ဒုၣ်ဒါဘၣ်ဒိဖးဆါညါ ဒုၣ်ဒါသံဃုာ်ဒီးပှၤလၢအရ့ဒိၣ်သ့ၣ်တဖၣ်အဃိန့ၣ် တုၤဒၣ်လဲာ်လၢ ဇော်မင်းထွန်း န့ၣ် တဲလီၤလၢတၢ်ကစီၣ်ပူၤကၢ်န့ၣ်အဃိန့ၣ် ပထံၣ်ဘၣ်လၢ အဝဲသ့ၣ်မ့ၢ်တဘၣ်ဒိဘၣ်ထံးဆါန့ၣ် တမၤဝဲဘၣ် တတဲဝဲဘၣ်မး. အပူၤကွံာ်န့ၣ် အဝဲ ဒ်သိးလၢပတၢ်သိၣ်တၢ်သီအိၣ်မး မ့ၢ်ဖီၣ်န့ၢ်သုးလၢတၢ်ဒုးပူၤဒီး လၢအပူၤကွံာ်လၢပလဲၤ ပှၤခးဖဲဂီၤလ့ၤဝဲန့ၣ်ဂ့ၤ ဒီးဟဲက့ၤတုၤလၢပအိၣ်ဒီး အဝဲန့ၣ် ပတမၤတၢ်နီတမံၤဘၣ် ပသမံသမိး ဒီး သမံသမိးဝံၤလီၤဒီး ပပာ်အီၤလၢအလီၢ်ဘၣ် ဘျီဒီးပဆဲးန့ၢ်အီၤဒီး ဒ်သိးလၢ ဆူမဲာ်ညါခီ တၢ်ရဲၣ်တၢ်ကျဲၤမ့ၢ်အိၣ်တခါခါဒီး အဝဲသ့ၣ် မ့ၢ်အဲၣ်ဒိးက့ၤလၢဟံၣ် မ့ၢ်အဲၣ်ဒိးမၤတၢ်ကန့ၣ်အအိၣ်မး. နာ်က့လၢအပူၤကွံာ်ဒ်သိးလၢန့ၣ် တၢ်ထံၣ်လိာ်သးလၢဖျါလၢ ပထံၣ်ဘၣ်လၢ video ထူၣ်တနီၤလၢ အဝဲသ့ၣ် နီၢ်ခးသံဝဲအမတၤဒ်လၢတၢ်ခါန့ၣ်ဟီန့ၣ် မ့ၢ်ဘၣ်တဲန့ၣ် ပတဲဟ့ၣ်ဂံၢ်ဘါဒီးပှၤကညီအါယဲၢ်ဒီးပှၤသံဘၣ်ဒိအါအဖီခိၣ်န့ၣ် ယထံၣ်ဘၣ်လၢသုးခိၣ်အဲၣ်စ့ဝါနာ်က့တဲလီၤလံ ဘၣ်နီၤတဘျီ တၢ်လၢတၢ် ကိၤလၤဝါတဲဝဲဒၣ်တၢ်လၢ war is hell တၢ်လၢတၢ်ဒုးတၢ်ယၤပျီပူၤတဘျီန့ၣ် တၢ်ကဲထီၣ်သးသ့မံၤမံၤလီၤ. တဘျီတခီၣ်န့ၣ် တၢ်သိၣ်တၢ်သီန့ၣ် ခီဖျိသးလၢ နဘၣ်ဒိဘၣ်ထံး နပှၤသံအါဖီခိၣ်ဒီးတၢ်ယၤန့ၣ်ဟီအိၣ်မး. နာ်က့န့ၣ် ပဟံးစုနဲၣ်ကဲက့ၤဒ်သိးတၢ်သုသု တၢ်သ့ၣ်တဖၣ်န့ၣ် သုတကဲထီၣ်သးတဂ့ၤ ဒီးပက ဒ်သိးလၢ international အဝဲန့ၣ် တၢ်သိၣ်တၢ်သီမတၤကကဲထီၣ်သးန့ၣ်ဒီး ပဟံးစုနဲၣ်ကျဲက့ၤဒီး ပဟ့ၣ် ဟ့ၣ်တၢ်သ့ၣ်ညါနၢ်ပၢၢ်မး ဒ်သိးလၢအဝဲသ့ၣ်သုတမၤတဂ့ၤ ယန့ၣ် ယထံၣ်လၢခဲခဲအံၤန့ၣ် ထံဖိကီၢ်ဖိဒီးသးသဟီၣ်ဆူၣ်, ပပှၤလၢကမၤတၢ်န့ၣ် သးသဟီၣ်ဆူၣ်, နာ်က့ပထံၣ်လၢပထံရူၢ်ကီၢ်သဲးတၢ်လဲၤရဲၣ်ကျဲၤန့ၣ် မၤသးလၢအဝဲန့ၣ် တဖျါရှဲရှဲဘၣ် တဘျီဘျီန့ၣ် စးထီၣ်ဖဲပှၤမၤ NCA ဝံၤန့ၣ် လဲၤဖီၣ်လိာ်သးစုထံသကိးဒီးဒုၣ်ဒါ ဝံၤဘျီဒီး အဝဲမၤစံးဘှါယ့ တၢ်တ့ထီၣ်ဟံၣ်ဃီလၢတၢ်ကိးပူၤသ့ၣ်တဖၣ်အဖီခိၣ်န့ၣ် ခီဖျိန့ၣ် လၢခံဘျီဒီး တုၤလၢနမၤတၢ်ဘျီဒီး အဝဲထံၣ်ဝဲလၢ အိၣ်ထဲတၢ်ကမၣ်လီၤလီၤ ပာ်ဒ့ပာ်ကမၣ်နၤခဲလၢာ်ခဲဆ့ဒီး တၢ်တခါန့ၣ်န့ၣ် မ့ၢ်ဘၣ်တဲန့ၣ် မ့မ့ၢ်လၢတၢ်ပၢၢ်ဆၢသးသဟီၣ်န့ၣ် တၢ်ယါန့ၣ်ဟီန့ၣ် တကြၢးအိၣ်ဘၣ်မး တဘျီတခီၣ်န့ၣ် ပကဘၣ်မၤရှဲမၤပျီဒုၣ်ဒါဒီး တုၤလၢနမၤရှဲမၤပျီဒီး အဝဲန့ၣ် ပာ်ဒ့ပာ်ကမၣ်က့ၤနၤခဲလၢာ် ဘျီတၢ်သ့ၣ်တဖၣ်န့ၣ်ဟီန့ၣ် နီၢ်ကီၢ်န့ၣ် အဝဲ ထံရူၢ်ကီၢ်သဲးတၢ်လဲၤကျဲမ့ၢ်လိၤန့ၣ် တၢ်ကန့ၣ်န့ၣ် တကြၢးကဲထီၣ်သးနီတမံၤ ကဲထီၣ်သးတသ့ဘၣ်. ခီဖျိသးလၢထံရူၢ်ကီၢ်သဲးန့ၣ် တၢ်လဲၤကျဲတလိၤဘၣ်အဃိန့ၣ် ပထံၣ်ဘၣ်လၢ နကဘၣ်မၤရှဲမၤပျီဒုၣ်ဒါန့ၣ် ပှၤပာ်ဒ့ပာ်ကမၣ်က့ၤနၤခဲလၢာ်နီၤ. ပထံၣ်ဘၣ်လၢမ့ၢ်ဘၣ်တဲန့ၣ် ခဲခဲအံၤန့ၣ်လၢ မ့ၢ်အီၤလဲၣ်အသုးသ့ၣ်တဖၣ်န့ၣ်နီၤ မၤသံတၢ်ဒီဒူၣ် မၤတရီတပါတၢ်ဒီဒူၣ် နာ်က့န့ၣ် ပထံၣ်ဘၣ်လၢ လဲၤတုၤလၢ အဝဲန့ၣ်လၢ international court န့ၣ် တုၤဒၣ်လဲာ်လၢ Aung San Suu Kyi opposition န့ၣ် လဲၤတြီတဆၢန့ၢ်ဝဲဒၣ်. အဃိန့ၣ် အဝဲနာ်က့န့ၣ် တၢ်သ့ၣ်တဖၣ်န့ၣ် လၢတၢ်ဒုးတၢ်ယၤအဆၢကတီၢ်န့ၣ် တၢ်ကဲထီၣ်သးသ့မ့ၢ်မ့ၢ် ယဲအီၤဒီး ယပှၤသုးဖိမၤတၢ်ဒီး တမ့ၢ်လၢယဟ့ၣ်လီၤတၢ်ကလုၢ်လၢဘၣ်မၤန့ၣ်ဘၣ်. နာ်က့န့ၣ် ခီဖျိသးလၢတၢ်ကဲထီၣ်သးဒီး ပကအိၣ်ဃူ ဒီးပအိၣ်ဃူဘျီဒီး ပှၤပာ်ဒ့ပာ်ကမၣ်ပှၤခဲလၢာ်ဒီး ပှၤပာ်ဒ့ပာ်ကမၣ်ဘျီဒီး ပှၤပာ်နၤလၢတၢ်ဃၢၤန့ၣ် ဒီးယဲအီၤန့ၣ် ယကွၢ်လၢ ယပှၤကလုာ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီး ပမၤတၢ်ပၢဆှၢတစိၤတစိၤဟဲလီၤဒီး ပမ့ၢ်တမၤဘၣ်ဒီး ပမ့ၢ်ဟးဒၣ်ပှၤတဲဝဲဒီး ပမ့ၢ်ပာ်တ့ၢ်ဒီး ပမ့ၢ်ဟးဒီး ပှၤသုးဖိသံၣ်ဖိ ပှၤကမျၢၢ်ထံဖိကီၢ်ဖိလၢ အအဲၣ်ဘၣ်ပှၤလၢပအဲၣ်ဘၣ်အီၤဒီး လၢပမၤသကိးတၢ်တဖၣ်ဒီး ကအိၣ်ဂ့ၤယၤလဲၣ် ကမၤယၤလဲၣ်. အဃိန့ၣ်န့ၣ် ဖဲယမၤသ့ပတီၢ်န့ၣ် ပှၤပာ်ကပၤယၤသ့ၣ်ဂ့ၤ ပှၤပာ်ယၤန့ၣ် လၢယမၤသ့ပတီၢ်ဒ်ယမ့ၢ်ပှၤကညီတဂၤအသိးန့ၣ် ယကမၤလၢအဂ့ၤကတၢၢ်လီၤ. ပပှၤကလုာ်တၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်.